အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤ တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တၢ်ကစီၣ်ဒုးအိၣ်ဝဲဒၣ်ခံပတီၢ်လီၤ. တၢ်ကစီၣ်ခံပတီၢ်အံၤန့ၣ် ယဆၢလၢဒီပုၢ်ဒီဝဲၢ်တဖၣ်ဒီးကကနၣ်လီၤတံၢ်မ့ၢ်နီၤ. တၢ်တခါန့ၣ်ဒုး ပသ့ၣ်ညါဝဲဒၣ်လၢ KNC တၢ်တခါန့ၣ်ဒုး အဝဲဒၣ် ဘၣ်ဃးဝဲလၢခဲခဲအံၤ တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်လံမ့ၢ်နီၤ လၢရၤမတံတကပၤန့ၣ် ယကမၤဘၣ်တၢ်တခါကဲဒီပုၢ်ဝဲၢ် sorry ခီနီၤ. တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လၢရၤမတံဟီၣ်ကဝီၤပူၤန့ၣ်တခါ, အဝဲလၢသင်္ဃန်းညီနောင်အပိုင်းန့ၣ် ခီဖျိလၢစခန်းန့ၣ် ဘၣ်တၢ်နဲၣ်လီၤဝဲဒၣ်လၢ KNU အဝဲဒၣ်ကရၢခိၣ်, ခဲခဲအံၤလၢပသ့ၣ်ညါ KNU ကရၢခိၣ် စီၤကွဲၤထူဝ့ ဒီး KNLA သုးရိၣ်မဲခူကျၢၢ်တၢဒီးခံ နဲၣ်လီၤဝဲလၢကဘၣ်ထီၣ်ရှဲက့ၤဝဲဒၣ်သုးမီၤစိရိၤ အဝဲ ခမရ 355 အစခန်းဖဲသင်္ဃန်းညီနောင်န့ၣ် တုၤလၢအနံၣ်, ဒီးတၢ်ဒုးန့ၣ်စးထီၣ်ကဲထီၣ်ဝဲဒၣ်ဖဲ အဝဲဒၣ် လါမး 7 သီမုၢ်ထူၣ်န့ၣ် စးထီၣ်တပျုာ်လံမ့ၢ်နီၤ. ဒီးခံခါတခါအီၤဒုန့ၣ် အဝဲတၢ်ကစီၣ်ဝဲန့ၣ် ဟးထီၣ်ဝဲလၢ KNC ဒီးယကတဲပၠးဒီပုၢ်ဒီဝဲၢ်မ့ၢ်နီၤ, တၢ်ကွဲးလီၤလၢပယီၤကျိာ် ယကျိာ်ထံလၢကညီကျိာ် ဒီးယရှဲစၢၤလီၤမ့ၢ်နီၤ. အဝဲတနံၤဃီလီၤ လၢအီၤဒုန့ၣ် တၢ်ဒုးကဲထီၣ်လၢသင်္ဃန်းညီနောင်ဒိၣ်ဒိၣ်မုၢ်မုၢ်, ဒီးလၢအဝဲဒၣ် လၢဖၣ်အၣ်ကီၢ်ရ့ၣ်သုးက့နွံန့ၣ် ပှၤမၤလၤကပီၤဝဲဒၣ် KNU အကရၢခိၣ်လီၢ်လံၤ မူတူစ့ဖိဒီး အဝဲဒၣ် တၢ်ဒီသဒၢဝဲၤကျိၤခိၣ် ရီကၠဲၣ်ခ့ လၢတၢ်မၤလၤကပီၤအမူးဝဲအံၤန့ၣ် အဝဲသ့ၣ်ကတိၤတရီတပါဝဲဒၣ်ပှၤလၢအခးပယီၤတဖၣ်စ့ၢ်ကီးမ့ၢ်နီၤ. အဃိတၢ်န့ၣ် တၢ်ဂ့ၢ်ကစီၣ်န့ၣ် လဲၤသးခံခါ ဒီပုၢ်ဒီဝဲၢ်တချုးလၢယကလဲၤဝဲဒၣ်လၢတၢ်ကစီၣ်ဘၣ်န့ၣ် ယအဲၣ်ဒိးတဲပၠးဒီပုၢ်ဒီဝဲၢ်တခါ ပှၤအါဂၤသံကွၢ်ယၤလီၤမ့ၢ်နီၤ, တမ့ၢ်ထဲလၢတဂၤခံဂၤဘၣ်. ဒီးဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤလၢသီသံၣ်ခိၣ် campaign မ့ၢ်နီၤ, တၢ်ဂ့ၢ်တခါန့ၣ် ယဲနာ်က့ ယတနုာ်လီၤဒိကနၣ်တုၤလၢကတၢၢ်ယံၤဘၣ်မ့ၢ်နီၤ, ယတ အဝဲဘၣ်မနုၤဃိလဲၣ် အဝဲယဲယတၢ်မၤန့ၣ် ယတဲလိၤလိၤလီၤ, ယတၢ်မၤန့ၣ်အိၣ်ဒၣ်လၢ ယပာ်ဖျါတၢ်ကစီၣ်လီၤ. တၢ်ကစီၣ်န့ၣ်ဒီး တၢ်မ့ၢ်ကဲထီၣ်သးလၢကီၢ်ပူၤမ့ၢ်ဂ့ၤ, တၢ်မ့ၢ်ကဲထီၣ်သးလၢပှၤကညီဖိကျါဒီး ယပာ်ဖျါလီၤ. လၢတၢ်ကဘၣ် ပာ်သူၣ်ပာ်သးသးလၢထံရူၢ်ကီၢ်သဲးလၢကရူၢ်ကရၢအကျါန့ၣ်ဟီဒ်န့ၣ် ယမံၤစရီတပၣ်ဘၣ်, ယတပၣ်ဘၣ်မ့ၢ်နီၤ. အဝဲန့ၣ်ယတဲဖျါဒ်န့ၣ် ဘၣ်မနုၤဃိလဲၣ် လၢအဝဲကညီဖိတဂၤခၢၣ်စးဒီး ဒ်ယမၤတၢ်ကစီၣ်အသိးန့ၣ် ပာ်ဖျါလီၤ. အဃိန့ၣ် ပှၤသံကွၢ်ယၤလၢသီသံၣ်ခိၣ်တၢ်ဂ့ၢ်တခါအံၤဟီဒ်န့ၣ် ဘၣ် campaign သီသံၣ်ခိၣ်တၢ်မၤဘူၣ်အီၤဒ်န့ၣ် ယဲဒ် အဝဲဘၣ်မနုၤဃိလဲၣ် ယတဂ့ၢ်လိာ်ဘၣ်, ဒီးတၢ်ခဲလၢာ်န့ၣ် တၢ်မၤဘူၣ်န့ၣ်လၢ ဒိးသန့ၤအီၣ်သးလၢသုလီၤမ့ၢ်နီၤ, သုလၢသုကဟ့ၣ်တၢ်မၤဘူၣ်သုကစၢ်အီၤ ယအဲၣ်ဒိးတဲမ့ၢ်နီၤ. အဝဲဒၣ် သုမၤဘူၣ်မ့ၢ်မုာ်ဒီးမၤဘူၣ်လီၤ, သုမၤဘူၣ်သုသးမ့ၢ်တုၤဒီးမၤဘူၣ်, ဒီးသုသးဘူၣ်သုသးမ့ၢ်တတုၤဘၣ်ဒီးမၤဘူၣ်တဂ့ၤ ယအဲၣ်ဒိးတဲဒ်န့ၣ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် ယတအဲၣ်ဒိးတၢ်ဒူၣ်တၢ်ဆၢလၢယဲယဖီခိၣ်ဘၣ်, ယတဘၣ်ဃးဒီးယၤတၢ်နီတမံၤဘၣ်. တၢ်လၢအဲၣ်ဒိးတဲဆၢကတီၢ်ခဲအံၤန့ၣ် လီၤဂာ်ဖျါဒ်သိးလၢနီၤ ပှၤလၢအကွၢ်ဝဲဒၣ် KTLA တမုာ်ဘၣ်တဖၣ်န့ၣ် ပှၤမ့ၢ်မၤစၢၤဘၣ် KTLA န့ၣ် အသးတမုာ်ဘၣ်. ပှၤလၢအကွၢ်ဝဲ KNU တမုာ်ဘၣ်တဖၣ်န့ၣ် ပှၤမ့ၢ်မၤစၢၤဘၣ် အဝဲ KNU န့ၣ် အဝဲသးတမုာ်ဘၣ်, ပိၢ်စၢ်ဟဲသးဒ်န့ၣ်, ဒီးပှၤလၢကွၢ်ဝဲဒၣ် BGF မ့ၢ်တမုာ်ဘၣ်, ပှၤမ့ၢ်လဲၤမၤစၢၤဘၣ် BGF န့ၣ် ကွၢ်တမုာ်ဘၣ်, ပှၤလၢမၤစၢၤဘၣ် DKBA ကွၢ်မ့ၢ်တမုာ်ဘၣ်ဒီး ဖျါသးဒ်န့ၣ်မ့ၢ်နီၤ. အဃိန့ၣ် လၢတၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် ဘၣ်ဃးလၢတၢ်ဂ့ၢ်ဝဲန့ၣ် ယတပၣ်ဃုာ်ပၣ်ဂီၢ်တၢ်ကရၢဒိၣ်နီၣ်ဖုဘၣ်. ယမူဒါအိၣ်လၢတၢ်ကစီၣ်ဟးထီၣ်ဖဲ တၢ်ကွဲးအဖီခိၣ်လၢ အလဲၤသးလၢအဂ့ၢ်အကျိၤန့ၣ် ယပာ်ဖျါန့ၢ်သုလီၤမ့ၢ်နီၤ. အဃိတၢ်န့ၣ် ဘၣ်ဃးဒီးသီသံၣ်ခိၣ် campaign ဒီး ပမ့ၢ်ဖးလၢအဂ့ၢ်ဒီး တၢ်ကရၢကရိတဖုဂ့ၤတဖုဂ့ၤ လၢအသ့တၢ်ကရၢကရိတၢ်လိၣ်ဘၣ်အဖီခိၣ်မ့ၢ်ဂ့ၤန့ၣ် ပာ်ဖျါထီၣ်ဝဲဒၣ်န့ၣ် တၢ်လၢအလိၣ်ဘၣ်လီၤမ့ၢ်နီၤ. ဒိးသန့ၤအီၣ်က့ၤသးလၢသုဝဲလၢသုကဲကမျၢၢ်လီၤမ့ၢ်နီၤ. အဃိဒီး သုသးမ့ၢ်ဆူၣ်လၢမၤစၢၤဒီးမၤစၢၤ, သုသးမ့ၢ်တဆူၣ်လၢမၤစၢၤဘၣ်ဒီးမၤစၢၤတဂ့ၤ. ပှၤလၢတအဲၣ် KTLA ဘၣ်တဖၣ်ဒီး မ့ၢ်တဘၣ်သးမၤစၢၤ KTLA ဘၣ်ဒီးမၤစၢၤတဂ့ၤ. ပှၤလၢတအဲၣ် KNU ဘၣ်ဒီး မ့ၢ်တဘၣ်သးမၤစၢၤ KNU ဘၣ်ဒီးမၤစၢၤတဂ့ၤ. ဒီးပှၤလၢအတအဲၣ်ထံဖိကီၢ်ဖိကမျၢၢ်ဘၣ်ဒီး မ့ၢ်တဘၣ်သးမၤစၢၤ သးမ့ၢ်တဆူၣ်ဘၣ်ဒီးမၤစၢၤတဂ့ၤ. သးမ့ၢ်ဆူၣ်လၢမၤစၢၤအီၤဒ်န့ၣ် တၢ်မၤဘူၣ်လၢပမၤဘူၣ်လီၤဝံၤန့ၣ် ကွၢ်လၢကလဲၤဒၣ်ဝဲ, ဒိးသန့ၤလီၤက့ၤသးလၢပှၤလၢကသူတၢ်တဖၣ်အဂီၢ်လီၤ. သူဝဲမ့ၢ်ဂ့ၤဒီးကဂ့ၤဝဲ, သူဝဲမ့ၢ်ဝါဒီးကဝါဝဲလီၤမ့ၢ်နီၤ. အဝဲန့ၣ် ယအဲၣ်ဒိးတဲဒီပုၢ်ဒီဝဲၢ်ခဲလၢာ်န့ၣ် ဒိးသန့ၤလီၤသးလၢသုနီၢ်ကစၢ်လီၤမ့ၢ်နီၤ. တဘၣ်ပာ်ဒ့ၣ်ပာ်ကမၣ်လိာ်သးနီတပၤတဂ့ၤ ခီပညီမ့ၢ်နီၤ. ဒီးယမ့ၢ်တဲဒိ ယအဲၣ် KTLA ဒီးယမၤဘူၣ်လၢ KTLA, ယမ့ၢ်အဲၣ် KNU ဒီးယမၤဘူၣ်လၢ KNU မ့ၢ်ဧါ. တလိၣ်ငဲၤငါလိာ်သးဘၣ်မ့ၢ်နီၤ. ဒိးသန့ၤလီၤသးလၢသုကမၤဘူၣ်တၢ်လၢသုသးအဖီခိၣ်လီၤ. အဝဲသနာ်က့ဒီး ဒ်သိးလၢတၢ်မၤဘူၣ်သ့ၣ်တဖၣ်သုတလဲၤသးလၢအကမူၤကမၣ်တဂ့ၤအဂီၢ်ဟီဒ်ဒီး မ်သုကဆဲးကျိးဘၣ်အံၤခိၣ်နၢ်လၢအတီခိၣ်ရိၣ်မဲသ့ၣ်တဖၣ်န့ၣ်မ့ၢ်နီၤ. ယဲယတမ့ၢ်ပှၤတီခိၣ်ရိၣ်မဲကျိၣ်စ့ဘၣ်, ယတီခိၣ်ရိၣ်မဲခိၣ်နၢ်ဘၣ်အဃိန့ၣ် ဘၣ်ဃးလၢသီသံၣ်ဖိ campaign မ့ၢ်ဂ့ၤ, လၢတၢ်ဃ့တၢ်မၤစၢၤလၢတၢ်ကရၢကရိအဂၤမ့ၢ်ဂ့ၤ, တၢ်တဖၣ်န့ၣ်ဟီဒ်န့ၣ် ဒိးသန့ၤက့ၤသးလၢနသုဝဲဒၣ်တၢ်ဆၢတဲာ်အဖီခိၣ်လီၤမ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ် တၢ်ခဲလၢာ်န့ၣ် အတအိၣ်လၢပဝဲစုဘၣ်, အိၣ်လၢပှၤလၢအတီခိၣ်ရိၣ်မဲဒၣ်ဒီး ပှၤလၢကဟ့ၣ်ဒၣ်အဘၢၣ်စၢၤလီၤမ့ၢ်နီၤ. အဃိတၢ်န့ၣ် အဝဲသု ယအဲၣ်ဒိးတဲပၠးဒ်န့ၣ်မ့ၢ်နီၤ. အဃိန့ၣ် ယကတဲရှဲရှဲလီၤမ့ၢ်နီၤ. အဝဲန့ၣ်အီၤဒုး ဟဲသံကွၢ်ယၤတဘျုးဂၤညါမ့ၢ်နီၤ, တဲဝဲဒၣ်မ့ၢ်အလီၤတံၢ်အသးလီၤ. တၢ်တခါန့ၣ်ဒုး ယနၢ်ပၢၢ်တသ့ယံၤဘၣ်နီၤ. ယတနၢ်ပၢၢ်အလီၤတံၢ်တလီၤတံၢ်တခါန့ၣ် ဒိးသန့ၤသးလၢတဂၤတဂၤတၢ်ပာ်သူၣ်ပာ်သးမ့ၢ်နီၤ. အဝဲဒ်န့ၣ် သးမ့ၢ်ဆူၣ်လၢမၤဘူၣ်န့ၣ်မၤဘူၣ်လီၤ, သးမ့ၢ်တဆူၣ်လၢမၤဘူၣ်ဒီးမၤဘူၣ်တဂ့ၤမ့ၢ်နီၤ, အဲၣ်ဒိးတဲဒ်န့ၣ်မ့ၢ်နီၤ, လၢခံမၤဘူၣ်ဝံၤမးဒီးသးတမံထွဲက့ၤဘၣ်, ကဲထီၣ်ဒီးတၢ်အ့ၣ်လိာ်ဝါလိာ်တဲဆါနၤတဲဆါယၤတဲဆါလိာ်သးနီၤ, ဖဲလၢမၤခါန့ၣ် အဝဲတဂၤမၤလၢာ်လိာ် တုၤလၢမၤတသ့လၢၤဘၣ်လီၤဒုဒီး ကဲထီၣ်တၢ်အ့ၣ်လိာ်တၢ်ဒ်န့ၣ်အိၣ်ထီၣ်မ့ၢ်နီၤ, လၢတဖုဒီးတဖုအဘၢၣ်စၢၤန့ၣ်အဃိန့ၣ် အယံၤအထီထီၣ်လၢကျဲဝဲန့ၣ် ပၣ်စ့ၢ်ကီးမ့ၢ်နီၤ, တမ့ၢ်ထဲလၢကီၢ်ပူၤဘၣ် ကီၢ်ချၢကီၢ်ပူၤခဲလၢာ်မ့ၢ်နီၤ, အဃိတၢ်န့ၣ် တနံၤညါပကလဲၤဝဲလၢတၢ်ကစီၣ်လီၤ ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်ဒီးပကလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ကစီၣ်တၢ်ဂ့ၢ်တၢ်ကျိၤခိၣ်တီန့ၣ် တၢတခါန့ၣ် ပသ့ၣ်ညါဘၣ်ဝဲဒၣ်လၢဘၣ်ဃးဝဲဒၣ်လၢ တၢ်ကဘၣ်ဒုးဖျိးကွံာ်ဝဲဒၣ် အဝဲ သုးမီၤစိရိၤ ခမရ 355 လၢအဝဲသ့ၣ်ညါနံၤဒီး ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ လၢပသ့ၣ်ညါဝဲဒၣ်သုးမီၤစိရိၤအသုးလၢအအိၣ်ဆီလီၤသးလၢရၤမတံတၢ်ပၢဟီၣ်ကဝီၤဖဲသ့ၣ်ညါနံၤဒီး သုးမီၤစိရိၤအဝဲ အသုးစခါလၢအမ့ၢ်ဝဲဒၣ် ခမရ 355, sorry, ခမရ 355 အံၤ KNLA ဒီး PDF ထီၣ်ခးဝဲအဃိ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ. ဘၣ်ဃးတၢ်ဂ့ၢ်အံၤ ပှၤဟံးတၢ်ကစီၣ်လၢတၢ်မဲာ်ညါတဂၤပာ်ဖျါထီၣ်ဝဲဒၣ်လံန့ၣ်လီၤ. သုးမီၤစိရိၤ ခမရ 355 အသုးရ့ၣ်စခါအံၤ ဖဲလါမၢ်ၡး 7 သီ 2024 နံၣ် မုၢ်ထူၣ်တီတီန့ၣ် တဲဝဲဒၣ် ဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ဃု Cobra သုးကျိၤ Lion သုးကျိၤ ဒီး KNLA အဝဲသုးရ့ၣ်သုးဖိသ့ၣ်တဖၣ် ဒီး SOF သုးရ့ၣ်လီၤဆီ ဒီး PDF သ့ၣ်တဖၣ် ပာ်ဖှိၣ်ထီၣ်သးသုးဂံၢ်ဘါ အိၣ်ဝဲလၢလၢပှဲၤပှဲၤ ဒီးထီၣ်ခးဝဲဒၣ်တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ဒုးစးထီၣ်ဝဲလၢမုၢ်ထူၣ်12 နၣ်ရံၣ် တုၤလၢဟါလီၤခီ3 နၣ်ရံၣ်လံ, ဘၣ်ဆၣ်တၢ်ဒုးအံၤဒုးတဝံၤဒံးဘၣ်. တၢ်ဒုးစဲးကဲထီၣ်ဒံးဝဲအဖၢမုၢ်အဃိ သုးမီၤစိရိၤတကပၤနာ်က့ ဒ်သိး ဒီးအစခါသုးရ့ၣ်တၢ်လီၢ်သုတလီၤတဂ့ၤအဂီၢ် အဝဲသ့ၣ်သူဝဲကလံၤသုး ကဘီယူၤနာ်က့ဟဲခးလီၤတၢ် လၢ3 နၣ်ရံၣ်တီၢ်ပူၤ တစှၤန့ၢ်ဒံးအဘျီ30 လံဘၣ်န့ၣ်လီၤ. ခီပညီန့ၣ် တၢ်ဒုးဖးဆူၣ်လံမ့ၢ်နီၤ တုၤလၢ3 နၣ်ရံၣ်တီၢ်ပူၤ ကဘီယူၤဟဲကွံာ်လီၤ ပိတုၤလၢအဂီၢ်30 ဒုး ဘၣ်သ့ၣ်ညါတလိၤသးဖးန့ၣ်လီၤမ့ၢ်နီၤ. အဃိတၢ်န့ၣ် ဆၢကတီၢ်ခဲအံၤ ခံခီခံကပၤဒုး တၢ်သံတၢ်ဘၣ်ဒိဒုးအိၣ်ထီၣ်ဝဲလီၤတံၢ်လံ. ဘၣ်ဆၣ် တၢ်ပာ်ဂၢၢ်ပာ်ကျၢၤတၢ်သံစရီဒုးတသ့ဒံးဘၣ် တၢ်ဒုးကဲထီၣ်ဝဲန့ၣ်လီၤ တဲဝဲဒၣ်. တၢ်ဒုးဆူၣ်ထီၣ်အဃိ သ့ၣ်ညါနံၤဒီး ပှၤဟီၣ်ကဝီၤဖိတဖၣ်ဃ့ၢ်ထီၣ်ဝဲလၢ တၢ်လီၢ်အဂၤတၢ်ပူၤဖျဲးအလီၢ်လံ. မီၤစိရိၤတကပၤနာ်က့ ခီၣ်စၢဃာ်ဝဲအသုးကလၢၤသုတဖျိးတဂ့ၤအဂီၢ် ခးလီၤကျိဖးဒိၣ်လီၤလၢသ့ၣ်ညါနံၤဒီးဟီၣ်ကဝီၤဒီး ကမျၢၢ်အမုၣ်ခံဂၤဒီး အခွါတဂၤသံဝဲဒၣ်ခဲခဲအံၤစ့ၢ်ကီးလံန့ၣ်လီၤ. ဒီးဆၢကတီၢ်ခဲအံၤ တၢ်ကူၣ်လဲၤမၤကၤလၢဘၣ်ဃးဝဲဒီး ကိးဒယ့ဟီၣ်ကဝီၤလၢကီၢ်ကၠီၣ်တဲၣ်ဒီး ကီၢ်ပယီၤကီၢ်ဆၢခံဘ့ၣ် ဖဲရၤမတံဟီၣ်ကဝီၤ ပတုာ်ကွံာ်အသးခဲလၢာ်ခဲဆ့လၢာ်လံ. တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် ပှၤနၢ်ဟူဝဲဒီတဝ့ၢ်လၢာ်လီၤ. ဒီးဆၢကတီၢ်ခဲအံၤ သုးမီၤစိရိၤတကပၤနာ်က့ အတၢ်ကစီၣ် Telegram ပာ်ဖျါထီၣ်ဝဲစ့ၢ်ကီးလီၤ. ဘၣ်ဃးဒီးသုးမီၤစိရိၤ ခလရ 355 အသုးရ့ၣ်စခါလၢအအိၣ်ဆီလီၤသးအံၤန့ၣ် KNU ကရၢခိၣ် စီၤကွဲၤထူဝ့ ဒီး KNLA သုးရမဲခိၣ်ကျၢၢ်တၢ Johnny ခံ ဘီကၠီၤဟ့ၣ်လီၤတၢ်ကလုၢ်လၢ ကဘၣ်ထီၣ်ဒုးဖျိးကွံာ် တုၤအန့ၣ်တစုန့ၣ်လီၤ. ဆၢကတီၢ်ခဲအံၤ KNLA ဒီး PDF သုးမုၢ်တဖၣ်ထီၣ်န့ၢ်ဝဲတုၤလၢ ဖယါကိအဟီၣ်ကဝီၤလံန့ၣ်လီၤ တဲဝဲဒၣ်. ကီၢ်ပယီၤဒီးကီၢ်ကၠီၣ်တဲၣ်ကီၢ်ဆၢ ရၤမတံဝ့ၢ်ဟီၣ်ကဝီၤန့ၣ် သုးမီၤစိရိၤအသုးကလၢၤလၢအိၣ်ဆီလီၤသး မ့ၢ်ဝဲ ခမရ 355 သုးရ့ၣ် ခမရ 356 သုးရ့ၣ် ခမရ 775 သုးရ့ၣ် သုးရ့ၣ်စခါသၢဘ့ၣ်အံၤအကျါ ခမရ 355 စခါမ့ၢ်စခါလၢ အရ့ဒိၣ်ကတၢၢ်လၢဒုးယၤရဲၣ်ကျဲၤအဂီၢ်အဃိန့ၣ်လီၤ. ဖဲအပူၤကွံာ်လါ January 29 သီ 2024 နံၣ်န့ၣ် ရၤမတံဒုးယၤဝဲၤလီၢ်ဒုးယၤခိၣ် ကဆီတလဲ အလီၢ်အခါ KNLA Cobra ခးလီၤတဲာ်ဝဲကဘီယူၤ helicopter တဘ့ၣ်အဃိ အသုးခိၣ်ဒုးယၤခိၣ်ဒိၣ်စိလၢအမ့ၢ်ဝဲ အ့မ့ၢ်နီၤ ဒီးအသုးခိၣ်အဂၤယဲၢ်ဂၤဘၣ်သံဝဲလၢတၢ်ဒုးဝံၤန့ၣ်လီၤ. ဆၢကတီၢ်ခဲအံၤ တၢ်ဒုးစဲးကဲထီၣ်ဒံးဒိၣ်ဒိၣ်မုၢ်မုၢ်အဃိ တၢ်အိၣ်သးကစဲးပာ်ဖျါလၢခံတပတီၢ်နီၤ ခဲဒုး ယဆိကမိၣ်လၢသ့ၣ်ညါနံၤနီၤန့ၣ် ဆဲးလၢကူၣ်လံမ့ၢ်နီၤ ပၢၢ်လံ. အဝဲန့ၣ်လၢန့ၣ်အီၤဒုးဒီး တၢ်ကလုၢ်န့ၣ် ဘၣ်တၢ်နဲၣ်လီၤလၢ ကရၢခိၣ်လိၤလိၤလီၤ ပယီၤဒုးတဲဝဲလံမ့ၢ်နီၤ အဝဲဒၣ်ကရၢခိၣ်မၢလီၤဝဲဒၣ်မၤဝဲလံတဲဝဲ အဝဲန့ၣ်ရှဲလီၤမ့ၢ်နီၤ တၢ်ကစီၣ်ပာ်ဖျါဒ်န့ၣ် ဒီးပကလဲၤကဒီးလၢတၢ်ကစီၣ်ခံခါတခါ အဝဲန့ၣ်လၢကရၢခိၣ်လီၢ်လံၤအဂ့ၢ်ဒီး အဝဲတၢတခါနီၤ ဒီပုၢ်ဒီဝဲၢ်ဝံၤလံ ပကလဲၤကဒီးတၢ်ကစီၣ်ခံခါတခါ လၢကရၢခိၣ်လီၢ်လံၤအဂ့ၢ်တခါန့ၣ် သုကနၣ်ပၠးဝဲဒီးကမၤကဒီးသးဒ်လဲၣ်နီၤ သနာ်က့န့ၣ် ဒိးတၢ်လၢ ပကပာ်ဖျါဒ်တၢ်ကစီၣ်တၢ်ပာ်ဖျါအသိးလီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ ဒီးတၢ်ကစီၣ်ခံခါတခါဒ်န့ၣ် မ့ၢ်ဒ်အံၤ KNU ကညီဒီကလုာ်စၢဖှိၣ်ကရၢ အဝဲ ဖိၣ်ကရၢ KNU ကညီဒီကလုာ်စၢဖှိၣ်ကရၢအခိၣ်နၢ်လၢကီၢ်ဆၣ်ပတီၢ်ဒီး ကညီဖီၣ်စုကဝဲၤကရၢလၢအလီၤထုးဖးက့ၤအသးဒီး KNU တဖၣ်မ့ၢ်ဂ့ၤ ကညီဖီၣ်စုကဝဲၤကရၢလၢအဂၤသ့ၣ်တဖၣ်မ့ၢ်ဂ့ၤန့ၣ် မၤလၤကပီၤဝဲ KNU ကရၢခိၣ်လီၢ်လံၤစီၤမူတူစ့ဖိဒီး KNU တၢ်ဒီသဒၢဝဲၤကျိၤခိၣ်စီၤရီကၠဲၣ်ခ့ ဒီးတၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒ်အံၤ, ဖဲလါမး7 သီ 2024 အနံၤန့ၣ် ကညီဒီကလုာ်စၢဖှိၣ်ကရၢ KNU ကရၢခိၣ်လီၢ်လံၤစီၤမူတူစ့ဖိဒီး KNU တၢ်ဒီသဒၢဝဲၤကျိၤခိၣ် လီၢ်လံၤစီၤရီကၠဲၣ်ခ့ခံဂၤအံၤ ဖဲ KNU ဖၣ်ကီၢ်ရ့ၣ်တၢ်ကြဲၢ်ကီၢ်ဆၣ် KNLA သုးက့နီၣ်ဂံၢ်နွံတၢ်ပၢဟီၣ်ကဝီၤအလီၢ် မူတၢ်ရဲၣ်တၢ်ကျဲၤအံၤ ဘၣ်တၢ်တီခိၣ်ရိၣ်မဲဝဲလၢ KNU ဖၣ်ကီၢ်ရ့ၣ်ခိၣ်နၢ်တဖၣ်ဒီး ကညီဖီၣ်စုကဝဲၤကရၢအဂၤတဖၣ် ပာ်ဖှိၣ်ဒီးမၤလၤကပီၤဝဲ အဝဲမူဝဲအံၤဖဲပံၣ်တခးသဝီ စးထီၣ်ဖဲလါမး7 သီ 2024 အနံၤန့ၣ်လီၤ. တၢ်ပၢၢ်ဆၢတကတီၢ်ဃီ တၢ်ပၢၢ်ဆၢတၢ်လဲၤကျဲလၢအယံၤအထီကတၢၢ် ဒ်ပှၤတၢ်ပၢၢ်ဆၢအပၢ်တဂၤအသိး ပၣ်ဃုာ်ပၣ်ဂီၢ်ဝဲလၢကညီတၢ်ပၢၢ်ဆၢအပူၤလၢအယံၤအထီအသိး လၢတၢ်န့ၣ်အဃိ ဘၣ်တၢ်မၤလၤကပီၤပာ်ပနီၣ်တ့ၢ်ဝဲဒီး အခဲအံၤဘၣ်တၢ်မၤလၤကပီၤဝဲန့ၣ်လီၤ. လၢမူတၢ်ရဲၣ်တၢ်ကျဲၤဘျီဝဲအံၤ ပှၤတီခိၣ်ရိၣ်မဲတၢ်အကျါ မ့ၢ်ဝဲဖၣ်ကီၢ်ရ့ၣ်ပဒိၣ်နီၣ်ဆံဝါတဲဖျါထီၣ်ဝဲဒ်အံၤန့ၣ်လီၤ. ကရၢခိၣ်အံၤ မ့ၢ်ပှၤတဂၤလၢအမၤတ့ၢ်တၢ်လၢတၢ်ပၢၢ်ဆၢအပူၤ အနံၣ်တဖၣ်အနံၣ် တဘျုးနံၣ်စ့ၢ်ကီးန့ၣ်လီၤ. လၢတၢ်မၤလၤကပီၤဘၣ်အီၤ တၢ်တိာ်ပာ်အဂုၤအဂၤဒုး ပဝဲဒၣ်ကညီကလုာ်တဖၣ် ပပာ်လုၢ်ပာ်ပှ့ၤဝဲဒၣ် ပှၤသူၣ်က့သးပှၢ် ဒီးယူးယီၣ်ပာ်ကဲ မ့ၢ်တၢ်ပာ်ဖျါထီၣ် တၢ်ပာ်သူၣ်ပာ်သးလုၢ်လၢ်သကဲးပဝးလၢအဂ့ၤပၣ်ဝဲစ့ၢ်ကီးလီၤ. တဲဖျါထီၣ်ဝဲဒ်န့ၣ်န့ၣ်လီၤ. လၢတၢ်မၤလၤကပီၤအမူးဝဲအံၤ ပှၤဘၣ်မူဘၣ်ဒါကီၢ်ဆၣ်ပတီၢ် KNU ခိၣ်နၢ်တဖၣ်ဒီးပှၤလၢအထုးဖးကွံာ်အသးဒီး အဝဲသုးမီၤစိရိၤ ဘၣ်တၢ်သ့ၣ်ညါဝဲလၢအပူၤကွံာ်လၢအမ့ၢ် BGF လၢအပျိးလဲက့ၤအသးဆူ ကညီဒီကလုာ်သုးမုၢ်ဒိၣ် KNA အခိၣ် စီၤဆံၣ်သူၤ ဒီး KNU KNLA Peace Council ခိၣ်နၢ် ဒီးအဝဲကရၢလၢပသ့ၣ်ညါဝဲဒၣ် အဝဲဒုးယၤခိၣ်နီၤ ကရၢခိၣ်ခံဂၤနီၤ ဖုထီၣ်လ့မ့ၢ်ဂ့ၤ ဒီး DKBA အကျိုးပြုသုးခိၣ်သုးနၢ်တဖၣ်ဒီး တၢ်ဘူၣ်တၢ်ဘါခိၣ်နၢ်တဖၣ် ဒီးဟီၣ်ကဝီၤပှၤကမျၢၢ်ဖိ တကထိဘျဲၣ်ဃၣ်ဃၣ် ဟဲမၤလၤကပီၤဝဲဒၣ် တၢ်မၤလၤကပီၤဝဲ KNU ကရၢခိၣ်လီၢ်လံၤမူတူစ့ဖိဒီး တၢ်ဒီသဒၢဝဲၤကျိၤခိၣ် ရီကၠဲၣ်ခ့ အတၢ်မၤလၤကပီၤမူးဘျီဝဲအံၤန့ၣ်လီၤ. ပှၤလၢအဘၣ်တၢ်မၤလၤကပီၤအီၤခံဂၤဒ်အမ့ၢ် KNU ကရၢခိၣ်လီၢ်လံၤ စီၤမူတူစ့ဖိဒီး တၢ်ဒီသဒၢဝဲၤကျိၤခိၣ်လီၢ်လံၤ စီၤရီကၠဲၣ်ခ့ခံဂၤအံၤ ဘၣ်တၢ်မၤလၤကပီၤအီၤလၢတၢ်သးမုာ် တၢ်သးသယုၢ်အပူၤ ဖဲဖၣ်ကီၢ်ရ့ၣ် ဖဲဖၣ်ကီၢ်ရ့ၣ်ဒီး ကရၢဖီၣ်စုကဝဲၤအဂၤတဖၣ် ဟဲဟ့ၣ်ဂံၢ် ဟဲဟ့ၣ်ကနၢၤဝဲဒၣ်လၢ တၢ်ဟ့ၣ်ကနၢၤသ့ၣ်တဖၣ်ဒီးစူးခိၣ်ဖးသ့ၣ်တဖၣ်အါမးန့ၣ်လီၤ. ဒီးဖဲ မူးတၢ်ရဲၣ်တၢ်ကျဲၤအံၤ ပှၤဘၣ်မူဘၣ်ဒါခိၣ်နၢ်တဖၣ် ဒီးတၢ်ဘူၣ်တၢ်ဘါခိၣ်နၢ်တဖၣ် တနီၤအကျါ အဝဲသ့ၣ်ကတိၤလီၤတၢ် ကတိၤလီၤဝဲတၢ်ကတိၤလၢအဘၣ်ဝဲလၢအဝဲသ့ၣ်အတၢ်အဂီၢ်န့ၣ်လီၤ. ခီပညီကတိၤလီၤဝဲသဒ့အမၤမ့ၢ်နီၤ ပတဲမ့ၢ်နီၤ ကတိၤလီၤဝဲတၢ်ကတိၤလၢအဘၣ်သ့ၣ်တဖၣ် လၢအဝဲသ့ၣ်အဂီၢ်န့ၣ်လီၤ. ပှၤခိၣ်အနၢ်သ့ၣ်တဖၣ် ကတိၤလီၤဝဲဒ်လဲၣ် ကနၣ်မ့ၢ်ထံ တၢ်ကတိၤလၢကတိၤလီၤဝဲတဖၣ် တၢ်ဂ့ၢ်အကါဒိၣ်ကတၢၢ်လၢအဝဲသ့ၣ်ကတိၤလီၤဝဲန့ၣ် ဆၢကတီၢ်ခဲအံၤ တၢ်သဘံၣ်သဘုၣ်လၢအဘၣ်ဃးဒီးတၢ်စုကဝဲၤ တၢ်ဒုးတၢ်ယၤတၢ်လဲၤကျဲအံၤ လၢကအီၣ်ဘၣ်အဟီၣ်ကဝီၤလၢအဂ့ၤအဂီၢ် ဝိုင်းစမ်းပွဲ ပယီၤကိးဝဲဒၣ်မ့ၢ်နီၤ လၢကအီၣ်ဘၣ်ဟီၣ်ကဝီၤလၢ ကအီၣ်ဘၣ်တကဝီၤလၢအဂ့ၤအဂီၢ်န့ၣ် တၢ်ကဘှါရှဲအီၤလၢထံရူၢ်ကီၢ်သဲးအဖီခိၣ် ဒ်သိးကမျၢၢ်တဖၣ် ကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်အဂီၢ်န့ၣ် ကတိၤဆီၣ်သခူထီၣ်ဝဲကမျၢၢ်တဖၣ်အခံလီၤ. ကမျၢၢ်သးစၢ်လၢအလဲၤထီၣ်မၤလၤကပီၤမူးဝဲအံၤ လၢတပာ်ဖျါမံၤဘၣ်တဂၤစံးဝဲန့ၣ်လီၤ. ဒီးတဲကဒီးဝဲဒ်အံၤ ဒီးတဲဝဲဒ်အံၤ ခိၣ်နၢ်လၢအဘၣ်တၢ်မၤလၤကပီၤအဝဲသ့ၣ်လၢတၢ်လၤကပီၤကြၢးဒီးအဝဲသ့ၣ်န့ၣ် ပမၤလၤကပီၤဘၣ်န့ၣ် မ့ၢ်တၢ်ရဲၣ်တၢ်ကျဲၤလၢအဂ့ၤတခါလီၤ. ဘၣ်ဆၣ်သနာ်က့ လၢတၢ်ရဲၣ်တၢ်ကျဲၤအပူၤ တကတီၢ်ဘၣ်တကတီၢ် ခိၣ်နၢ်တဖၣ်တဲလီၤတၢ်တဂၤဘၣ်တဂၤ တဲတၢ်ကတိၤလၢအဘၣ်ကတိၤလီၤဝဲသ့ၣ်တဖၣ်တဂၤဘၣ်တဂၤတဖၣ်န့ၣ် ဒ်ယၤတဂၤယတၢ်တူၢ်ဘၣ်အသိး ဒုး မ့ၢ်တၢ်ကတိၤလၢ မၢန့ၢ်ဆူၣ်ဆီၣ်သနံးဝဲလၢကမျၢၢ်သ့ၣ်တဖၣ်ကအဲၣ်န့ၢ်ဆူၣ်ဝဲဒၣ်တၢ်မုာ်တၢ်ခုၣ်န့ၣ်လီၤ. တဲဝဲဒၣ် ခီပညီသုနၢ်ပၢၢ်စံးဧါ ဆၢကတီၢ်ခဲအံၤ ဝဲတမ့ၢ်ဝဲတၢ်မုာ်တၢ်ခုၣ်ပတီၢ်ဘၣ်န့ၣ် အဝဲဒ်သိးပှၤကအဲၣ်ဝဲတၢ်မုာ်တၢ်ခုၣ် ပှၤကဆီၣ်ထွဲဝဲသ့ၣ်အဂီၢ်န့ၣ် အဝဲဆီၣ်သနံးဒီးကတိၤသနံးခူဝဲန့ၣ်လီၤ. တဲဝဲဒၣ်န့ၣ်လီၤ. ဒ်သိးပှၤဂုၤပှၤဂၤမ့ၢ်အိးထီၣ်တၢ်ဒုးတၢ်ယၤမဲာ်သၣ်န့ၣ် တၢ်ဒုးတၢ်ယၤမ့ၢ်အိၣ်ထီၣ် ဘၣ်ဒုးတၢ်န့ၣ် တအဲၣ်ဒိးတူၢ်လိာ်ဆီၣ်ထွဲဝဲဘၣ်န့ၣ်လီၤ. လၢအဝဲသ့ၣ်အတၢ်ကတိၤလီၤတၢ်အကျါန့ၣ် ကတိၤလီၤတၢ်ဖျါဝဲဒ်န့ၣ်စ့ၢ်ကီးန့ၣ်လီၤ. သးတူၢ်ဘၣ်ဒ်န့ၣ် လၢန့ၣ်အမဲာ်ညါ ပှၤတၢ်ပၢၢ်ဆၢဖိတၢ်ကရၢကရိလၢအအိးထီၣ်တၢ်ဒုး ဒီးပှၤဖီၣ်စုကဝဲၤ ကရၢလၢအဒုးလိာ်ယၤလိာ်အသးဒီးသုးမီၤစိရိၤသ့ၣ်တဖၣ်န့ၣ် လၢဆၢကတီၢ်ခံခါခဲအံၤတဖၣ်န့ၣ် ဖဲအဝဲသ့ၣ်ကတိၤလီၤတၢ်အခါ အဲၣ်ဒိးပာ်ဒ့ၣ်ပာ်ကမၣ်ဝဲဒၣ်ပှၤတၢ်ပၢၢ်ဆၢဖိဒီး ပှၤလၢဆှၢထၢၣ်ဒုးသုးမီၤစိရိၤသ့ၣ်တဖၣ်န့ၣ်လီၤ. သ့ၣ်တဖၣ်န့ၣ်လီၤ. အခီပညီဖျါဝဲဒ်န့ၣ်အဂ့ၢ်န့ၣ် ဖဲအဝဲသ့ၣ်ကတိၤလီၤတၢ်လၢကမျၢၢ်အကျါအခါဒီး တဲအါထီၣ်ဝဲလၢ တၢ်ဖီၣ်စုကဝဲၤတၢ်ဒုးအဃိ ကရၢအဖီၣ်စုကဝဲၤအါဖုအဃိ မၤဘၣ်ဒိဝဲထံဖိကီၢ်ဖိကမျၢၢ်န့ၣ် တဲထွဲဝဲဒ်န့ၣ်စ့ၢ်ကီးန့ၣ်လီၤ. အန့ၣ်န့ၣ် ဖဲလါအဝဲဒၣ်လါအီကူး 29 သီ 2023 အခါန့ၣ် အနံၣ်န့ၣ် KNU ကရၢခိၣ်လီၢ်လံၤစီၤမူတူစ့ဖိဒီး KNU ဒူပျၢ်ယၤ ကီၢ်ရ့ၣ်ခိၣ်လီၢ်လံၤ ပဒိၣ်ရွှ့မီ ဖဲဝီၢ်ရီဟီၣ်ကဝီၤ ကိးဒၣ်လၢ ဖၠါပၠၣ်သဝီ ကိးဒၣ်လၢ မင်္ဂလာသပၤ မင်္ဂလာသပၤသီခါဖၠၣ်န့ၣ် လၢပှၤမၤတၢ်မုာ်တၢ်ခုၣ်အခီပညီန့ၣ် ပှၤပာ်ပနီၣ်ဝဲသ့ၣ်ခဲအံၤလၢ အဝဲဒၣ် ငြိမ်းချမ်းရေးသူရဲကောင်း ဖိစၢ်ယဲန့ၣ် ပှၤမၤတၢ်မုာ်တၢ်ခုၣ်အပတီၢ်စဲးနီၣ်အဃိန့ၣ် ဘၣ်တၢ်မၤလၤကပီၤစ့ၢ်ကီးအဝဲသ့ၣ်ဖဲန့ၣ်စ့ၢ်ကီးလီၤ. ဒီးဖဲလါမး 17 သီ 2022 သုးမီၤစိရိၤဟ့ၣ်လၤကပီၤဝဲ ကလုာ်ဒူၣ်ဖီၣ်စုကဝဲၤခိၣ်နၢ်တဖၣ်လၢအမ့ၢ်ဝဲဒၣ်နီၤ ကိးဒၣ်လၢ ဝနၣ်ကၠီထံဘွဲ့ ဘၣ်တၢ်ဟ့ၣ်လၤကပီၤဝဲ ပှဲၤဝဲဝဲအံၤန့ၣ် ထူကဘျၣ်သ့ၣ်တဖၣ်အံၤန့ၣ် KNU ကရၢခိၣ်လီၢ်လံၤမူတူစ့ဖိပာ်ဝဲဒီး အဝဲအဖိမုၣ်လဲၤဟံးန့ၢ်ဝဲခိၣ်ဖးလၢ အဝဲခၢၣ်စးအဂီၢ်န့ၣ်လီၤ. အဝဲန့ၣ်သုနၢ်ပၢၢ်ရှဲလီၤမ့ၢ်ဧါ ဒီပုၢ်ဒီဝဲၢ် ပမ့ၢ်က့ၤကွၢ်ဒၣ်လၢတပၤဟီဒ်န့ၣ် KNU ဖဲ အဝဲ NCA အခ့တပတီၢ်န့ၣ်န့ၣ် အဝဲမိၣ်သးမၤသဘံၣ်သဘုၣ်တၢ်ဒံးဖျါလီၤဂာ်မးနီၤ. အဃိန့ၣ် လၢထီၣ်ဒၣ်အံၤလၢခံလီၤလၢတၢ်ဒုးန့ၣ်စးအီၤလံ. သနာ်က့တၢ်ဂဲၤထံဂဲၤကီၢ်အီၤဒ်န့ၣ် ပတဲတသ့ဘၣ် ဒီပုၢ်ဒီဝဲၢ် တၢ်ခါန့ၣ် ဒိးသန့ၤအသးလၢပှၤဂဲၤထံဂဲၤကီၢ်သ့ၣ်တဖၣ်အခၢၣ်စးလီၤ. တၢ်လၢ စစ်ဆင်ရေး နိုင်ငံရေး စစ်နည်းပညာနည်းနီၤ အိၣ်ကျဲကလုာ်ကလုာ်လီၤ ဒ်န့ၣ်လီၤ. ဒီးတၢ်တမံၤဒီးတမံၤန့ၣ် အရဲၣ်ကျဲၤဝဲသးကလဲၤဝဲလီၤမးနီၤ. အဃိန့ၣ် ယဲဒ်ယတအဲၣ်ဒိးပဲာ်ထံနီၤဖးအါထီၣ်လၢၤဘၣ်. ခီပညီန့ၣ် တၢ်လၢပှၤကဂဲၤဝဲဒ်ယရဲၣ်ကျဲၤကဂဲၤဝဲဒ်ထံရူၢ်ကီၢ်သဲးကဒုးဒ်လဲၣ် ပမ့ၢ်က့ၤကွၢ်ဒီးခဲအံၤဒ်န့ၣ် လၢသုးက့ဃုန့ၣ် တနံၤဃီတီၢ်ပူၤလီၤ. 2024 လါမး 7 သီနီၤ လါမး 7 သီတီၢ်ပူၤန့ၣ် လၢန့ၣ်တၢ်ဒုးကဲထီၣ်လံ. ကရၢခိၣ်လၢအထီၣ်သီခဲအံၤဟ့ၣ်လီၤတၢ်ကလုၢ် ဒီးသုးရိၣ်မဲခိၣ်ကျၢၢ်ဟ့ၣ်လီၤတၢ်ကလုၢ်လၢဘၣ်ခးဖျိးအံၤဝဲဒၣ်သုးမီၤစိရိၤ တၢ်လီၢ်ဖဲသ့ၣ်ညါယံာ်ဒီးလံ. မ့မ့ၢ်လၢကရၢခိၣ်လီၢ်လံၤဒီး အဝဲလၢသုးက့နွံတၢ်ပၢဟီၣ်ကဝီၤဖၣ်အၣ်ကီၢ်ရ့ၣ်အီၤဒ်န့ၣ် ပှၤမၤလၤကပီၤဒီး အဝဲသ့ၣ်ကတိၤလီၤတၢ်အီၤဒ်န့ၣ် လၢကမျၢၢ်ကျါ ခီပညီဒီး အဝဲဖျါဝဲတမံၤမးနီၤ လၢနပၤန့ၣ်ဒ် ဒ်သိးလၢ BGF တၢ်ဆီတလဲဆူ KNA ဒ် ယတအဲၣ်ဒိးတဲလၢအထီဒံးဘၣ် ယကွၢ်ဒံးလီၤမး ခါဟါလၢကဟဲမးကတဲပၠးဒီပုၢ်ဒီဝဲၢ်မးနီၤ ခဲအံၤဒ်န့ၣ် မၤသးပကတဲလၢ အဝဲဘီၣ်သိၣ်ဒီး တၢ်မံညီၤန့ၣ် အဖျါလၢကဒုဒံးလီၤ. အဃိန့ၣ် အမိၢ်ပှၢ်မ့ၢ်ဖျါပကတဲပၠးဒီပုၢ်ဒီဝဲၢ် အဃိတၢ်န့ၣ်ခဲအံၤဒ်န့ၣ် အဝဲပကကွၢ်ကၠူၣ်ဒံးမးနီၤ အဝဲမၤသးအကွးတၢ်စုမ့ၢ်ခီမ့ၢ်အလီၢ်ဒ်ဖျါဖျါဒ်ဖျါလံမးနီၤ သနာ်က့န့ၣ် မ့ၢ်တုၤလဲၣ်တမ့ၢ်တုၤလဲၣ်အီၤဒ်န့ၣ် ပကဘၣ်ကွၢ်ဒံးမးနီၤ. Okay ဒီပုၢ်ဒီဝဲၢ်ခဲလၢာ်ပကကွၢ်စၢ်နီၤ အဝဲတၢ်ဂ့ၢ်တၢ်ကျိၤတၢ်ကစီၣ်တဟါညါအံၤ လၢယပာ်ဖျါန့ၣ်ဒီပုၢ်ဒီဝဲၢ်န့ၣ် သုကစၢ်ဒၣ်ဝဲပဲာ်ထံနီၤဖးက့ၤ ဒီးသုကစၢ်ဒၣ်ဝဲဆိကမိၣ်က့ၤ ဒီးလၢသုသံကွၢ်ယၤဘၣ်ဃးလၢတၢ်မၤဘူၣ်ဘၣ်တီၢ်န့ၣ် ယအဲၣ်ဒိးတဲတၢ်ကရၢကရိခဲလၢာ် တဖုဘၣ်တဖုလၢအဃ့တၢ်မၤဘူၣ်ဘၣ်တီၢ်န့ၣ် ဒိးသန့ၤအီၤနသးလၢနသုဝဲလီၤ. သုလၢသုအဲၣ်ဘၣ်သုတၢ်ကရၢကရိတဖုဘၣ်တဖုဒီး မ်နသုက ကွၢ်မၤလၢအဂ့ၤကတၢၢ်လီၤမးနီၤ တဘၣ်ထွဲဘၣ်ဃးဝဲဒၣ်ဒီး ပဝဲပမၤတၢ်ကစီၣ်ဖိအံၤဘၣ် ဒီးခံမံၤတမံၤအီၤဒ်န့ၣ် အဝဲဒၣ် သုပှၤကလုာ်လၢဘၣ်ဖှီၣ်ဘၣ်နးလၢ မံၤခိၣ်သိၣ်လးအကျါန့ၣ် မ့ၢ်ဒၣ်တၢ်တမံၤဃီလီၤ. အဃိန့ၣ် အီၤဒ်တၢ်ခါကြၢးဆိကမိၣ်အံၤမးနီၤ. Okay တၢ်လၢယအဲၣ်ဒိးတဲန့ၣ် တဟါညါဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်နသုတၢ်ထံတၢ်တီ သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤလီၤ. အဝဲပကတဲလၢတနံၤညါဒီး တၢ်ကစီၣ်ဒ်ကမ့ၢ်ဒၣ်ဆဲးလီၤ တၢ်ကစီၣ်ဂုၤအဂၤဒ်ကအိၣ်ဒံး သနာ်က့ယတလူၤကွဲးထီထီလၢၤဘၣ်မးနီၤ. အဝဲယဟံးန့ၢ်ဝဲလၢကညီတၢ်ဘၣ်ထွဲလီၤ. အဃိန့ၣ် တၢ်ကစီၣ်တနံၤညါန့ၣ် ယကကွၢ်ဒီး လၢယတဂၤအံၤတၢ်ဆိကမိၣ်ဒီး မ့ၢ်ပာ်လၢခိၣ်နူာ်ပူၤတဘံဘူမးနီၤ. လၢတပာ်န့ၣ်ဒုး လၢတပာ်ဒီးထုးလၢမုာ် လၢတပာ်ဒီးတဲတမံၤ လၢတပာ်န့ၣ်ဒုးလံမးနီၤ. အဃိတၢ်ဒီးပှၤလၢအိၣ်လၢသုးက့ဃုဟီၣ်ကဝီၤ ဝရမထံဟီၣ်ကဝီၤဒီးကသ့ၣ်ညါဝဲလီၤ ခဲဒ်သိးတထူၣ်လီၤမးနီၤ. မ့မ့ၢ်လၢသုးက့နွံဟီၣ်ကဝီၤသ့ၣ်တဖၣ်ဒီး ပှၤလၢလဲၤမၤလၤကပီၤဘၣ်မူးတၢ်ရဲၣ်တၢ်ကျဲၤလၢ ကရၢခိၣ်လီၢ်လံၤလၢန့ၣ်ဟီဒုဒီး တဲတၢ်တမံၤ ဒ်လဲၣ်ဒ်လဲၣ်ဂ့ၤ တၢ်ခဲလၢာ်န့ၣ် ပမ့ၢ်တဲခဲလၢာ်ခဲဆ့န့ၣ် မ့ၢ်ဒၣ်ပကညီဖိလီၤ. ပကညီဖိလီၤ ပဘၣ်ဃူလီၤ. ပမ့ၢ်တဃူဒီး မတဂၤမးတဃူဘၣ်. ဟံၣ်ဖိဃီဖိတဖျၢၣ်လၢပကသူၣ်ထီၣ်အံၤန့ၣ် ပမ့ၢ်တအိၣ်ဒီးတၢ်ဃူတၢ်ဖိးဘၣ်န့ၣ် မုၢ်တနံၤလၢမ့ၢ်လီၤပြံပြံပြါန့ၣ် အဝဲဟံၣ်ဖိဃီဖိလၢအဂၤသ့ၣ်တဖၣ်န့ၣ် တပာ်လုၢ်ပာ်ပှ့ၤအီၤဘၣ် ဒီပုၢ်ဒီဝဲၢ်န့ၣ်မး. အဃိန့ၣ် ကညီကလုာ်န့ၣ် ပဘၣ်ပာ်လုၢ်ပာ်ပှ့ၤလိာ်သးလၢပမ့ၢ်ကညီဖိကိးဂၤဒဲးလီၤမးနီၤ. Okay ဒ်လဲၣ်ဒ်လဲၣ် အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်ကဒီးသးလၢတၢ်ကစီၣ်လၢခံတပတီၢ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမးနီၤ. နၤလၢအဂ့ၤ နံၤလၢအဂ့ၤကိးဂၤဒဲးနီၤ. အိၣ်န့ၣ်ဟါနၤလၢအဂ့ၤ bye bye.